နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဂၤဒဲး, တနၤညါအံၤန့ၣ် ယတခွံထီၣ်ညီယခိၣ်ဘၣ်, ဘၣ်မတၤဒ်လဲၣ် ပှၤတခီညါအံၤ လၢယိၤကီၢ်တၢ်ဂၢၢ်ထီၣ်လံနီၤ, အဃိသတးဒီးစးထီၣ်လၢယဟးထီၣ်လၢတၢ်ဆါဟံၣ်ဝံၤန့ၣ်ဒီး ယခီၣ်ခံခီန့ၣ် အဝဲချံးထီဘိလီၤ, နဖီၣ်ဒုးတချံးဘၣ် ဘၣ်ဆၣ်နာ်က့ဒီးမၤဘၣ်သးဒ်သိးဒီးအချံးဘၣ်ယၤ, အဃိသတးန့ၣ်ဒီး ယမ့ၢ်မံလၢမုၢ်နၤခီန့ၣ် ယဘၣ်ဝဲၤထီၣ်လုၢ်ဘၢအီၤဒီးယၤ, မ့တမ့ၢ်ယၤန့ၣ်ဘၣ်မံတန့ၢ်ဘၣ်နၤဧၢ ပှၤတဂၤ, တၢ်ဒ်အံၤဒုးတမၤဘူးအသးဒီးယၤနီတခီဘၣ်, မ့မ့ၢ်လၢညါန့ၣ်ဒုး တၢ်ဂၢၢ်ခါမံလၢဘ့ၣ်အူဆ့ကၤနာ်က့ မံသ့ခဲလၢာ်လီၤ, မ့ၢ်တခီညါအံၤပ့ၣ်လၢၤဘၣ်, အဃိသတးဒီးန့ၣ် ဒုးသ့ၣ်ညါက့ၤ ယနီၢ်ကစၢ်ဒၣ်ယဲလၢ ပှၤထီၣ်လံ, ပှၤတဂၤဧၢ တဒ်သိးလၢညါလၢၤဘၣ်, အဃိသတးဒီးန့ၣ်ဒီး မၤတဘၣ်ဘၣ် အဝဲအံၤမ့ၢ်ဝဲဒၣ် ပှၤတဂၤ ကဘၣ်လဲၤခီဖျိဘၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်, အဝဲန့ၣ်မ့ၢ်ဝဲဒၣ် ယတၢ်အိၣ်ဆူၣ်အိၣ်ချ့ တစဲးတမှဲးလၢယတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. တနၤညါအံၤန့ၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ် တထီဘၣ် တၢ်ကစီၣ်တခါအံၤကွဲးကးဝဲဒၣ်ဖုၣ်ကိာ်ဖိလီၤ အကျိၤတအါဘၣ် ဒီးယဟံးန့ၢ်ဝဲဒၣ်လၢ Thai PBS North, Thai PBS North ကွဲးလီၤဝဲဒၣ် တၢ်ကစီၣ်တခါအံၤ မုၢ်နံၤမုၢ်သီန့ၣ် တနံၤညါအံၤလီၤ. ဖဲ 20, 11, 2023 ပူၤကွံာ်ဝဲဒၣ် 5 နၣ်ရံၣ်ဃၣ်ဃၣ်လံ, တၢ်ကစီၣ်လၢအဝဲ post လီၤဝဲဒၣ်တခါအံၤန့ၣ် အတၢ်ကစီၣ်ခိၣ်တီကွဲးဝဲဒၣ်လၢယိၤကျိာ် တဲဝဲဒၣ် แหล่งข่าวผู้นำระดับสูงของกองกำลังกะเหรี่ยงคยา KA เปิดเผยสถานการณ์สู้รบระหว่างทหารเมียนมากับกองกำลังผสม ได้แก่ KA, KNDF, PDF ที่ยังคงเกิดขึ้นอย่างต่อเนื่อง တဲဝဲဒၣ်လၢ ကရံၣ်နံၣ် ပှၤဘၣ်မူဘၣ်ဒါလၢအဒိၣ်အထီသ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်တၢ်အိၣ်သး လၢတနံၤညါအံၤ ဘၣ်ဃးလိာ်သးဒီးတၢ်ဒုးတၢ်ယၤ လၢပယီၤသုး ဒီးကရံၣ်နံၣ်သုးပာ်ဖှိၣ်သ့ၣ်တဖၣ်အဘၢၣ်စၢၤ, ကရံၣ်နံၣ်သုးပာ်ဖှိၣ်န့ၣ်ဒီး မ့ၢ်ဝဲဒၣ် KA, KNDF ဒီး PDF သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ခိၣ်တၢ်နၢ် လၢကရံၣ်နံၣ်သ့ၣ်တဖၣ် အဝဲဒၣ်ပာ်ဖျါဒုးသ့ၣ်ညါဝဲဒၣ် အခီပညီန့ၣ်ဒီး ပကတဲတ့ၢ်မး ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ခါခါအံၤ PDF ဝံၤဘျီန့ၣ် ဒီး KNDF သ့ၣ်တဖၣ် အသုဝဲခံဖု ပာ်ဖှိၣ်ထီၣ်အသးန့ၣ် အနီၢ်ကီၢ်န့ၣ်လၢအဂုၤအဂၤဒုးအိၣ်ဒံး အခီပညီန့ၣ် PDF ဒီးကရံၣ်နံၣ်သုးပာ်ဖှိၣ်သ့ၣ်တဖၣ်န့ၣ် တၢ်ကစီၣ် ဘၣ်တၢ်ပာ်ဖျါဝဲဒၣ်လၢကရံၣ်နံၣ်ခိၣ်နၢ်န့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် လဲၤကဝီၤတံၢ်ဃာ်ဝဲဒၣ် ပယီၤသုး အိၣ်တၢ်လီၢ်တတီၤ, ပယီၤသုးအအိၣ်တၢ်လီၢ်တတီၤန့ၣ် တမ့ၢ်လၢပယီၤသုးကလၢၤအပူၤဘၣ်, တမ့ၢ်လၢပယီၤသုးတၢ်လီၢ်တတီၤတီၤဘၣ်, အဝဲလဲၤအိၣ်ဝဲဒၣ်လၢလွဲၢ်ကီၢ်အဃိာ်ဖးဒိၣ်ပူၤ, ယိၤကိးဝဲဒၣ်လၢ เรือนจำกลางจังหวัดလွိုင်ကော် လဲၤဃုအီၣ်မတၤဒုလၢဃိာ်ပူၤလဲၣ်, တၢ်ဒုးတၢ်ယၤထုးထါ ထုးထါကလာ်, အဃိသတးဒီးန့ၣ် ကရံၣ်နံၣ်သုးပာ်ဖှိၣ်တဖၣ် လဲၤသ့ၣ်ညါချုးန့ၢ်အီၤပှၤတဂၤဧၢ, နပှၤဖးတဒူၣ်အံၤ လဲၤသ့ၣ်နံၤကါချံးအိၣ်ခူသူၣ်တၢ်လၢ အဝဲဒၣ်ဃိာ်ပူၤမုၢ် တထံၣ်ဃီန့ၣ်နီၤ, ကရံၣ်နံၣ်သုးပာ်ဖှိၣ်သ့ၣ်တဖၣ်န့ၣ် လဲၤကဝီၤတံၢ်ဃာ်ဝဲဒၣ်ဝံၤဘျီန့ၣ် ခးလီၤဝဲဒၣ်သးချုးချုး ချုးချုးကလာ်, ကရံၣ်နံၣ်ဒီးခးဖၢပံာ်ဃီ အဝဲတဒူၣ်တခးထီၣ်တၢ်လၢတၢ်ချၢက့လီၤ, တပျ့ၤဝ့ၢ်တပျ့ၤဝီၤ တပျ့ၤဝ့ၢ်တပျ့ၤဝီၤ တၢ်ကစီၣ်ကွဲးဝဲဒၣ်ဘၣ်ဒီးပယီၤသုး တကပၤန့ၣ် အကျိချံပှၤသၣ်လၢနၤဧၢ ဒီးလီၤတံၢ်လီၤပှၤကဝီၤတံၢ်ဃာ်နၤဒ် တမူတကိးဟဲကၠီၤန့ၢ်နၤတချုးဘၣ်, အဃိသတးဒီးန့ၣ်ဒီး အကျိချံန့ၣ်လၢာ်, တၢ်ကစီၣ်တဲဝဲဒၣ်ဒ်အံၤ, ယိၤကွဲးဝဲဒၣ် ซึ่งทหารเมียนมาได้ร้องขอสนับสนุนอาวุธจากกองทัพเมียนมา အဃိသတးဒီးန့ၣ် ဘၣ်တၢ်ကဝီၤတံၢ်ဃာ် မ့ၢ်ပှဲၤသီလဲၣ် ပှဲၤနၣ်ရံၣ်လဲၣ်ဒ်ယတဲတဘၣ်ဘၣ်, တုၤမ့ၢ်လၢအကျိချံလၢာ်တစုန့ၣ် တၢ်ကစီၣ်ကွဲးဖျါထီၣ်ဝဲဒၣ်လၢတဲဝဲပယီၤသုးလၢအအိၣ်ခူသူၣ်လၢဃိာ်ပူၤသ့ၣ်တဖၣ်န့ၣ် ဃ့ဝဲဒၣ်တၢ်မၤစၢၤ ဆူအသုးမုၢ်သံၣ်ဘိသ့ၣ်တဖၣ်အအိၣ်န့ၣ်လီၤ. မ့ၢ်တဲလၢမုၢ်ဆ့ၣ်မုၢ်ဂီၤန့ၣ်ဒုး မၤစၢၤတထံၣ် ဟဲကၠီၤဒုးပှၤကျိချံပှၤသၣ် ပကသံလီၤလၢခီအံၤ အတၢ်န့ၣ်ကလဲၤသးဒ်န့ၣ်န့ၣ်လီၤ. အဃိသတးဒီးန့ၣ် တုၤမ့ၢ်လၢအသုဝဲသ့ၣ်တဖၣ်ဃ့ထီၣ်ဝဲဒၣ်တၢ်မၤစၢၤ လၢအဝဲဒၣ်လၢလီၢ်ခၢၣ်သးလၢအသုဝဲအိၣ်တၢ်လီၢ်တကပၤဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်လၢကရံၣ်နံၣ် သုးပာ်ဖှိၣ်သ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်လၢ ပယီၤသုးကဘီယူၤသ့ၣ်တဖၣ်ဟဲစဲးလီၤဝဲဒၣ် တၢ်မၤစၢၤသ့ၣ်တဖၣ် ယိၤတဲဝဲဒၣ် โดยมีการใช้เครื่องบินทิ้งร่มชูชีพบรรทุกอาวุธ ဟဲစဲးလီၤဝဲဒၣ် တၢ်ဒၢသ့ၣ်တဖၣ်ဖး, ဖးန့ၣ်မ့ၢ်သ့ၣ်လၢသ့ၣ်တၢ်ခီ အမ့တမ့ၢ်ဘၣ်ခီလၢ ဘီၣ်ဆီဒ်တဲတဘၣ်ဘၣ်, တၢ်ကစီၣ်ကွဲးဝဲဒၣ်ဒ်န့ၣ် ဟဲစၢၤလီၤဝဲဒၣ်လၢကလံၤထံး, တမ့ၢ်ဟဲတၢၤလီၤဝဲဒၣ်ထူထူထူလၢ်တမ့ၢ်ဘၣ်, စၢၤလီၤဝဲဒၣ်အိၣ်ဒီးအဝဲဒၣ်ကလံၤထံးန့ၣ် ဟဲလီၤဝဲဒၣ်ကယီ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 ကလါ ဟဲလီၤတဲာ်ဝဲဒၣ်ဖဲ ဃိာ်ပူၤ အ area ဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့ဒီးတဲဝဲဒၣ် အဟဲစဲးလီၤဝဲဒၣ်ခဲလၢာ်န့ၣ် ဖးန့ၣ်ခဲလၢာ် 15 ဖး, 15 ဖးန့ၣ် တၢ်ကစီၣ်ကွဲးဖျါထီၣ်ဝဲဒၣ်လၢအတၢ်န့ၣ်လဲၤလီၤတဲာ်ဝဲဒၣ်လၢ ဃိာ်ပူၤန့ၣ် ခဲလၢာ် 12 ဖး, 12 ဖးန့ၣ်ဒီး အခီပညီတၢၤလီၤဝဲဒၣ်အတၢ်လိၣ်ဝဲဒၣ်ဒီး အတမူတကိးလၢဃ့ထီၣ်တၢ်မၤစၢၤသ့ၣ်တဖၣ်န့ၣ်အအိၣ်, လီၤတဲာ်ဝဲဒၣ်ဖဲန့ၣ် 12 ဖး, ဘၣ်ဆၣ်သနာ်က့ဒီး ဆူမဲာ်ညါအဂၤသၢဖးန့ၣ် တၢ်ကစီၣ်ကွဲးဝဲဒၣ်လၢအတၢ်လီၤတလိၤဘၣ်နၤဧၢ, လီၤတလိၤဘၣ်လီၤ ပလဲၤလိာ်ဝဲဒၣ်လၢ KNDF အိၣ်တၢ်အလီၢ်ခီဒီး တပျၢ်ညါန့ၣ်ဒုးမ့ၢ်အဝဲသ့ၣ်ပှၤတဂၤ, လဲၤလီၤတဲာ်ဝဲဒၣ်လၢကရံၣ်နံၤသုးပာ်ဖှိၣ်အိၣ်ဝံၤဘျီန့ၣ် အဝဲန့ၣ်ဒုးနဘၣ်တဲလၢ thank you လီၤ, thank you လီၤ. ပကတဲထဲမး ပကဃ့အီၣ်အကီၢ်, နဟဲကၠီၤဖး 15 ဖျၢၣ်ဒီး ပဃ့အီၣ်နတၢ်အကီၢ်သၢဖျၢၣ်ကဒ်မး, လဲၤလီၤတဲာ်ဝဲဒၣ်လၢကရံၣ်နံၤသုးပာ်ဖှိၣ်အိၣ်သၢဖျၢၣ်န့ၣ် တၢ်ကစီၣ်တဲဝဲဒၣ်လၢ ကရံၣ်နံၤသုးပာ်ဖှိၣ်အိးထီၣ်ကွၢ်ဝဲဒၣ်လၢဖးပူၤန့ၣ် အိၣ်ဝဲဒၣ်စုမ့ၣ်ပိၢ်သ့ၣ်တဖၣ် ဒီးကျိချံပှၤသၣ်သ့ၣ်တဖၣ်ကတံာ်ပြးကလာ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် တၢ်ဆိၣ်ဂ့ၤတၢ်ဆိၣ်ဝါလီၤ ပကတဲတ့ၢ်မးဒ်န့ၣ် တၢ်ဆိၣ်ဂ့ၤတၢ်ဆိၣ်ဝါဝဲဒၣ်လၢကရံၣ်နံၤသုးပာ်ဖှိၣ်သ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တုၤမ့ၢ်လၢအသုဝဲသ့ၣ်တဖၣ် န့ၢ်ကျိချံပှၤသၣ်ဘျီန့ၣ်ဒုး ယဆိကမိၣ်သးလၢကသါဝဲဒၣ်ဒုး ကချုးဒံးတကၠိတလီၢ်ဒံး, ဘၣ်ဆၣ်နာ်က့ဒုး ယဆိကမိၣ်သးလၢ ပှၤမ့ၢ်ကဝီၤတံၢ်ဃာ်နၤယံာ်ယံာ် နၤခးခးယၤခးခး အတၢ်န့ၣ်လၢာ်ကဒီးလဲၣ်, မ့ၢ်လၢာ်ကဒီးဒုး ကဘၣ်ဃ့ကဒီးလီၤ ယဆိကမိၣ်, ဃ့ဃီဘၣ်နီတမံၤဘၣ် ဟဲလီၤတဲာ်တဘျီသၢဖး တဘျီလွံၢ်ဖျၢၣ်န့ၣ် ကဲလံ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ပယီၤသုးသ့ၣ်တဖၣ်န့ၣ် သူဝဲဒၣ် ကဘီဒုးသုး အတၢ်ဟူးတၢ်ဂဲၤ ဟဲခးလီၤဝဲဒၣ်တၢ်လၢကရံၣ်နံၤသုးပာ်ဖှိၣ်သ့ၣ်တဖၣ်အိၣ်တၢ်အလီၢ်န့ၣ်လီၤ. ဒီးတၢ်ကစီၣ်ကွဲးဝဲဒၣ်ထဲန့ၣ်န့ၣ် တကးဒံးဘၣ် တဲဝဲပယီၤသုးသ့ၣ်တဖၣ်န့ၣ် အကဘီယူၤ ပလဲၤခးလီၤဝဲဒၣ်တၢ်လၢသီခါဖၠၣ်တဖျၢၣ်အပူၤ, သီခါဖၠၣ်တဖျၢၣ်န့ၣ် အိၣ်ဝဲဒၣ်လၢလွဲၢ်ကီၢ်အပူၤန့ၣ်လီၤ. ယိၤတဲဝဲဒၣ် ทิ้งระเบิด วัดแห่งหนึ่งในพื้นที่จังหวัดလွိုင်ကော် တဲဝဲဒ်န့ၣ်, ဘၣ်မနုၤဃိသတးလဲၣ် အဘၣ်လဲၤတၢၤလီၤဝဲဒၣ်မ့ၣ်ပိၢ်လၢသီခါဖၠၣ်ကရၢၢ်ပူၤ, အဝဲတၢ်ကစီၣ်ကွဲးဝဲဒၣ်ဒ်အံၤ တဲဝဲ เนื่องจากเข้าใจว่าเป็นที่ตั้งของกองกำลังผสมกะเหรี่ยงคยา ပယီၤသုးသ့ၣ်တဖၣ်န့ၣ် တဲဝဲဆိကမိၣ်ဝဲဒၣ်လၢ ကရံၣ်နံၤသုးပာ်ဖှိၣ်သ့ၣ်တဖၣ်န့ၣ် လဲၤအိၣ်ခူသူၣ်လၢသီခါဖၠၣ်ပူၤ တဲဝဲ, အဃိသတးဒီးန့ၣ် မ့ၣ်ပိၢ်ဧါ မ့ၢ်ကျိချံဧါသ့ၣ်ညါဘၣ် အဝဲပတလ့ၣ်လီၤဝဲဒၣ်လၢသီခါဖၠၣ်ပူၤန့ၣ် ထံထၣ် ထံထၣ်ကလး မ့ၢ်တၢ်ဂ့ၤဧါ, တၢ်ကစီၣ်ကွဲးဝဲဒၣ်သီခါဖၠၣ်ဖျၢၣ်န့ၣ် ဟးဂူာ်ဟးဂီၤဝဲဒၣ်နးနးကျံၤကျံၤကလးန့ၣ်လီၤ တဲဝဲ. အဃိသတးဒီးန့ၣ် ပှၤသဝီဖိလၢအိၣ်ဘူးဒီးသီခါဖၠၣ်မ့ၢ်ဂ့ၤ, တဘူးဒီးသီခါဖၠၣ်ဘၣ်သ့ၣ်တဖၣ်မ့ၢ်ဂ့ၤ ဝံထီၣ်ထၢၣ်ဝံထီၣ်မီၤတၢ်လၢ တၢ်ချၢထံၣ်န့ၣ် လၢာ်ကၠီဖံးရ့ကလးလီၤ. ဒီးမ့ၢ်လီၤတၢ်တခါတၢ်ဒုးပူၤဒုးပှၤအိၣ်တဘူၣ်နီတဂၤဘၣ်. ဝံၤဘျီန့ၣ်ဒီးလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, ဖဲပှၤသဝီဖိသ့ၣ်တဖၣ်န့ၣ် စံၣ်တၢ်ဒုးစံၣ်ကျိချံစံၣ်ပှၤသၣ်အဆၢကတီၢ်ခါတၢ်ခံးခူၣ်ဘံဘူ ခုၣ်လံလူဘၣ်လီၤကလးလီၤ တဲဝဲဒၣ်. အဃိသတးဖဲဆၢကတီၢ်ခါဖဲန့ၣ်န့ၣ် ကရံၣ်နံၤသုးပာ်ဖှိၣ်သ့ၣ်တဖၣ်န့ၣ် အဝဲဒၣ်ဃုန့ၢ်ဝဲဒၣ်ကါ ဝံၤဘျီန့ၣ်ဒီး တီဆှၢဝဲဒၣ် ပှၤစံၣ်တၢ်ဒုးသ့ၣ်တဖၣ် လဲၤဆှၢဝဲဒၣ်ဆူတၢ်လီၢ်လၢအပူၤဖျဲးဒီးတၢ်ဘၣ်ယိၣ်အလီၢ်န့ၣ်လီၤ. အဝဲအံၤမ့ၢ်တၢ်ဂ့ၤတခါ လၢပဘၣ်စံးဘျုးဘၣ်သုးပာ်ဖှိၣ်သ့ၣ်တဖၣ် လၢသုတပာ်တ့ၢ်ပှၤသဝီဖိသ့ၣ်တဖၣ်ဘၣ်. တမ့ၢ်လၢ နသုစံးဒၣ်သုဒၣ်ဝဲတခီ ပဝဲဒၣ်ပမူဒါအိၣ်လၢပကခးတၢ်တမျိုးလီၤ. အကန့ၣ်ဒီးတမ့ၢ်စ့ၢ်ကီးဘၣ် လၢတၢ်ဒုးတၢ်ယၤပူၤ တၢ်ပှၤသဝီဖိတနီၤနီၤဒီး တၢ်တမ့ၢ်လၢအလ့ၣ်မ့ၣ်အူမီတီကါစဲးကၢအိၣ်က့ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်တၢ်ဂ့ၤလီၤ. လၢသုသုးကျဲၤန့ၢ်တၢ်လၢပှၤသဝီဖိသ့ၣ်တဖၣ်အဂီၢ် သုဆှၢပှၤသ့ၣ်တဖၣ် ဆူတၢ်ပူၤဖျဲးအလီၢ် အဃိသတးဒီးအဝဲအံၤ မ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢခဲခါအံၤ တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢလွဲၢ်ကီၢ် လၢကရံၣ်နံၤကီၢ်တကပၤအံၤန့ၣ် တၢ်ကစီၣ်ကွဲးဝဲဒၣ်လၢတဲဝဲ ပှၤသဝီဖိ ပှၤကရံၣ်နံၣ်ဖိသ့ၣ်တဖၣ်န့ၣ် ဘၣ်စံၣ်ဟးထီၣ်ကွံာ်ဝဲဒၣ် လၢအသုဝဲသ့ၣ်တဖၣ်အတၢ်အိၣ်တၢ်ဆိးအလီၢ်န့ၣ် တစှၤန့ၢ်ဒံးအဂၤ 6000 လံဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ် တၢ်ကစီၣ် လၢ Thai PBS North ပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်ဟူးတၢ်ဂဲၤလၢကရံၣ်နံၣ်အကီၢ်တကပၤန့ၣ်လီၤ. အဝဲအံၤန့ၣ် အသုဝဲသ့ၣ်တဖၣ်န့ၣ် သီၣ်ဘၣ်ယၤလၢပှၤလၢအဃ့ၢ်တၢ်ဒုးလၢအပူၤကွံာ် ဟဲစံၣ်ဝဲဒၣ်လၢယိၤကီၢ်အဂၤ 8000 9000 န့ၣ် က့ၤတနီၤလံ ခါခါအံၤ သီၣ်ဘၣ်ယၤလၢ ပှၤလၢအက့ၤကဒါက့ၤသ့ၣ်တဖၣ်န့ၣ် ဟဲက့ၤခိၣ်ခံကဒါဒီးလံ. တၢ်ကစီၣ်န့ၣ်သီၣ်ဘၣ်ယၤဒ်န့ၣ် အဃိသတးဒီးန့ၣ်ဒီး မၤတဘၣ်ဘၣ် တၢ်ဒုးတၢ်ယၤအခါဒီး ပနၢ်ပၢၢ်လိာ်သးသ့လီၤ. ပဆၢမုၢ်လၢ်လၢယိၤ ပဒိၣ်ပပှၢ်သ့ၣ်တဖၣ် ကအိးထီၣ်န့ၢ်အသုဝဲ တၢ်ကဒုအလီၢ် ဒ်သိးဒီးကဟဲအိၣ်ဟဲဆိးဘၣ် လၢကီၢ်ကၠီၣ်တဲၣ်ပူၤတကၠိၢ်တလီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.